တၢ်တဘံဘ့ၣ် နသးပျၢ်ပိၢ်စဲယၤလီၤ. အံၤနီၤ ယကျီအံၤနၤတၢ်ဝံၤလၢာ်လံနီၤ. အံၤယထံၣ်နၤတမၢဝဲ. တၢ်ဘျုးလီၤနီၤ. ဒီးယလဲၤဟံးဝဲယဃုာ်လီၤမး, ယဘူးတဂၤဒီး ယဘူးပ့ၢ်ဒီးနထံၣ်အီၤဖိသၣ်နီတဂၤယၤ. အတကၠိဖိလီၤ, ဟဲအံၤန့ၣ်လဲၣ်. တၢ်ဘျုးလီၤ ယက့ၤလီၤဖဲနီၤ. တဘံၣ်ဒီး ပှၤပျၢ်အိၣ်ဒီဒူၣ်, တၢ်သး, ဒ်သိးဒီးတကိးဖီဒီးပှၤပျၢ်အိၣ်, ပျၢ်ဘံၣ်ဒီးတကိးဖီဘံၣ်. တဘံၣ်နပျၢ်နၤဒ်လီၤ. နၤလၢတဘံၣ်. တၢ်တဘံၣ်ဘ့ၣ် နသးပျၢ်ပိၢ်စဲယၤလီၤ. ဒီးယကပျၢ်သိးတကိးဖီပိၢ်ထံၣ်ဧါ, ဆိကမိၣ်သးတၢ်, ပှၤပျၢ်တဘံၣ်တအိၣ်ဒီဒူၣ် အိၣ်ဒီဒူၣ်န့ၣ် သ့ၣ်ပှၤကပျၢ်ယကတအိၣ်နီတဂၤထံၣ်ဧါ, ယကပျၢ်လၢ ဂ့ၤဂ့ၤဆိကမိၣ်သး. ဒီးဒ်နပျၢ်န့ၢ်မုၢ်တဂၤလီၤ, ပှၤမၢလီၤဝဲအိၣ်လံအီၤ. ပှၤမၢလီၤဝဲအိၣ်နီတဂၤဒံးဝဲလဲၣ်, ယပျၢ်ဆိသး ယကပျၢ်လၢဂ့ၤဂ့ၤန့ၣ်ထံၣ်ဧါ, ပှၤမ့ၢ်လိၣ်ဘၣ်ဒီး ပှၤဟဲဒံဝဲန့ၣ်. ဒ်နပျၢ်တၢ်ခါအံၤဖးဂ့ၤညါဒီး ယလီၤကီနၢက့ၤ, မ့ၢ်နဆါညီတခါစးဒီး ဒီးယဆိကမိၣ်သးသ့ၣ်ဒီးပှ့ၤဒုး မ့ၢ်ဝံၤမ့ၢ်တဲလီၤဒုး ယကဆါတကလးဆိကမိၣ်သး. ဒ် မ့မ့ၢ်တကလးဒုး ယကပှ့ၤ, သနာ်က့ခဲခါန့ၣ်န့ၣ် ယစုတအိၣ်ဒံးဘၣ်. ယကဟးဃုစ့ ယစုမ့ၢ်ပှဲၤမး ယကဟဲက့ၤပှ့ၤလၢနအိၣ်နီၤဒ်. ဒီးသ့ဝဲ, လိၣ်ဘၣ်, ဒီးပပျၢ်ဆါအီၤဒီး. ဒ် ဆါန့ၢ်ဝဲနီတဂ့ၤနီၤ, ပၢ်န့ၢ်ယၤဘၣ်လံနီၤ, ယကွၢ်ဂ့ၤလံ. ယၤ ယကပၢ်န့ၢ်ဒၣ်ဝဲ, ယကဆါန့ၢ်ပှၤနီတဂၤဘၣ်. ဒ်က့ၤလီၤဆိလီၤနီၤ. မနၤကီၢ် ကလံၤဘ့ၣ်ဟဲဒီးမူခိၣ်ဒီးစူၤယၤလီၤ, ကးလူၢ်သ့ၣ်ခူလီၤ ယတကွံသ့ၣ်ကၢ်လီၤလဲၤကၠီ. လ့အူဒီး နကးကလူၢ်ခိၣ်အံၤ နကူၣ်လီၤဟီအဒိးဂ့ၤမးအီၤဒီး. ဒီးမနၤကီၢ်ဒီး ကလံၤဟဲဒီး ကးလူၢ်သ့ၣ်ကၢ်လီၤဆိလဲၤကၠီ. ဒီးကးကလူၢ်ခိၣ်အဒိးဂ့ၤမးဒီး ကူၣ်လီၤဒ်ဆိဆိ. နကးလူၢ်မးမးတကးမး လဲၤတကွံသ့ၣ်ကူၣ်လီၤကၠီမး. ဒီးအဃိန့ၣ်ဒီး ဘၣ်စံးပျီထီၣ်လံ. ဒီးနတမၢဝဲစံးပျီက့ၤနၤနီတဂၤ. ဒီးယမၢဝဲတအိၣ်နီတယဲဘၣ်, နမ့ၢ်စံးပျီန့ၢ်ယၤဒီး ယကဖ့ၣ်နၤလဲၤမး. ယၤသ့ၣ်ယလိၣ်ဘၣ်စ့အံၤဒီး ဖဲနကဖ့ၣ်ဒံးယၤ ယကမၤပျီန့ၢ်နၤ. နမၤန့ၢ်ယၤမ့ၢ်တုၤလၢအဝံၤလၢာ်န့ၣ် ခဲလၢာ်န့ၣ် ယကဖ့ၣ်နၤတမၢ နမ့ၢ်နမၤကဲယၤ. အိ တမၢညါအီၤ, မၤကဲဝဲ. ယကဂီၢ်ပျီနၤဒ်နီၤ. အံၤနီၤ ယကျီအံၤနၤတၢ်ဝံၤလၢာ်လံနီၤ. ယကဖ့ၣ်နၤတမၢဝဲ. တၢ်ဘျုးလီၤနီၤ. ကွၢ်ဟးမၤနံၤနံၤတဘျီနံၤတဘျီယၤအံၤ, ယစ့ကန့ၢ်တကျးလီၤမး, လိၣ်ထီၣ်အံၤတမၢလီၤ, န့ၢ်ခွံမၢလံဒီး. ကိးအူနမၤနၤလီၤ. ဘၣ်ဝံၤသ့ၣ်မုၣ်ဖးယံၤ. ဒီးနသ့ၣ်မုၣ်ဒီဒူၣ်ညါ နလဲၤဟံးဖဲလဲၣ်. ဒီးယလဲၤဟံးဝဲယဃုာ်လီၤမး, ယဘူးတဂၤဒီး ယဘူးပ့ၢ်ဒီးနထံၣ်အီၤဖိသၣ်နီတဂၤယၤ, ယဆၢယကမၢမၤစံးယၤလီၤ ယဟံးဒီးအီၣ်ကိၣ်ပှ့ၤ. ဒီးလိၣ်ဖိသၣ်ဝဲလဲၣ်, လၢယကဘိးစၢၤနၤ, နမ့ၢ်ဖ့ၣ်အီၣ်ကိၣ်ပှ့ၤန့ၣ်ကဲလီၤ. ဒီးနမ့ၢ်ဘိးစၢၤယၤဒ်ကဲဝဲ. ယကဘိးစၢၤနၤလီၤ. တၢ်လၢခု နတၢ်နဘိးဘၣ်ဖးယံာ် ယကဘိးစံးနီၤ နလီၤဘှံးလံ. လိၣ်ဘၣ် ယဘိးကဲ. နမၤဒီးအိၣ်ဘှံးယၤ လိၣ်ကရီဘၣ် ယကဘိးစံးနီၤ. တၢ်လၢခု ဘိးသ့မုၢ်ဝံၤယၤ ပလဲၤဒီးအိၣ်ဘှံးလၢယဟံၣ်ဧါ. ယဆိကမိၣ်ဒီး ယချုးလီၤညီဘၣ်, မုၢ်ထီၣ်မုၢ်ဃ့ၢ်လံဒီး ယဆိကမိၣ်ယဘၣ်က့ၤက့ၤဖီမ့ၤလၢယဟံၣ်ဒီး. ဒီး ယဟံၣ်ဒီးနီၤ ကိၣ်ပှ့ၤတမၢမ့ၢ်ဂၤယၤ. အါ အါ, တၢ်နီတမံၤယၤ. တၢ်ဘျုးလီၤနီၤ. ရၢကီၢ်ခွါ, အိၣ်မး, မၤနၤလီၤလၢညါ, မၤနီတမံၤဝဲလဲၣ်, ကီၢ်ခွါ, နဒုးဖးယံာ်လံဧါ. ဟဲက့ၤဖဲမဟါလဲၣ်. ပှၤအံၤ နဟဲက့ၤတဟဲဟးလၢအိၣ်, ဒီး ဒ်ညါ ဒီး ယလဲၤတဘ့ၣ်ဘ့ၣ် နပျၢ်အီၤ, လၢယပျၢ်, ပှၤပျၢ်တဘ့ၣ်န့ၣ် ဒီဒူၣ်ယပျၢ်တဘ့ၣ်ဘ့ၣ် ဆိသးပျၢ်စါဝဲ တကိးပှၤပှဲၤ, ဖးဂ့ၤညါန့ၣ် နစုလီၤ နပျၢ်ဆါအီၤဝဲလဲၣ်, ဒီးပပျၢ်ဆါဝဲ ကီၢ်ခွါန့ၣ်ဒီး အိၣ်ဒီးဝဲဒီး ပမၤတၢ်မၤကျၢၤအံၤ ပပျၢ်ယၤ ပဆါယၤ, ပှၤမ့ၢ်ပှ့ၤဒီးပဆါ, ပှၤမၢလီၤအိၣ်လံယၤ, ပှၤမၢလီၤဒီး တအိၣ်မး တၢ်မ့ၢ်အိၣ်ဒီးပှၤကွၢ်မ့ၢ်ဂ့ၤဒီး ပှၤမ့ၢ်ဟဲလၢဆါလီၤ, ပှၤယကွၢ်ဖးဂ့ၤညါနၤ, ကဲယဲ, ကပှ့ၤညီဒ် နမ့ၢ် နဟံးအလဲၤဆံးလဲၣ်, ပှၤတဘ့ၣ်ဘ့ၣ်ဟီဒုး ဆိသးယကဆါ တကလး, တကလး, မ့ၢ်တကလး ယဟ့ၣ်နၤတကလးယဲမး, ဒီးကီၢ်ခွါန့ၣ် တကလးအတိၢ်အနၢ်လီၤလဲၣ် နမၤတၢ်အံၤ, အလိၣ်ဘၣ်, ယဟံးနၤဘၣ်, မ့ၢ်ဟံးဒ်ယၤ, ယဟ့ၣ်နၤတကလးယဲမးလိၣ်ဘၣ်. အဲၣ်ကီၢ်ခွါ, ပှၤကီၢ်ခွါ, နဟဲအါပ့ၤယဲဒုး တၢ်ဘျုးလီၤနၤ, အလိၣ်ဘၣ်လဲၣ်, ပဒဲး, အိၣ်, ဘၣ်ထူဘျ့အီၤနီၤ, ဘၣ်ထူဘျ့ဒ်ဒီးကီၢ်ခွါဘၣ်, အဝဲဒၣ်မ့ၢ်တန့ၢ်အီၤဒီး ယကထူဘျ့နၤတၢ်ဝံၤဧါ, ထူဘျ့ယၤနီၤ, ယကလဲၤမၤဘူၣ်ယဆိကမိၣ်, န့ၣ်ဒီး အဝဲယထူဘျ့ဝံၤ တကၠိဝဲန့ၣ်ဟဲဟံးကန့ၢ်လဲၣ်လိၣ်ဘၣ်, ပှၤတကၠိဖိလီၤ, ဟဲဟံးန့ၢ်လဲၣ်, လိၣ်ဝဲလၢကီၢ်ခွါ ပအိၣ်ခိးဒီနံၤသ့ၣ်လိၣ်ဝဲလဲၣ်, လိၣ်ဘၣ်, ပဟဲဟးနဟံၣ်ဘျီဘျီဒီး, နကီၢ်ဒုး ပခဲမၤသ့ၣ်အ့ၣ်စ့လဲၣ်မ့ၢ်ဧါ. ကွၢ်ကွၢ်ကွၢ် ဖးဘျ့ဖးဘျ့လဲၣ် မ့ၢ်နကွၢ်စၢ်မၤလဲၣ်, ဘၣ်လံယၤလိၣ်ဝဲလဲၣ်, ဘၣ်ခးဒီးယီၢ်ယၤကီး, လိၣ်ဘၣ်, လိၣ်ဘၣ်နီၤ, ဂ့ၤတလၢဂ့ၤကဟးဂီၤဖိလီၤ, သးအုးယဲ, တၢ်ဘျုးလၢယက့ၤလီၤဖဲနီၤ, ယဲယဲနီၤကီး, လၢကလၢလၢဟဲဟးယဲနီၤ, ဟဲဟးဝဲ ဟဲဟးဝဲ. ဖါတံၢ်အန့ၣ်ဟီဒီး အတဲအကပၤန့ၢ်ယၤဒီး အဆၣ်န့ၢ်ပှၤလၢဃီဃီလံ. လၢယၤဃုညါက့, ယအိၣ်ဘှံးမးတဘူၣ်ဘၣ်, ယအိၣ်ဘှံးနီၢ်တဲတချုးဘၣ်. ဆၣ်န့ၢ်ဝဲနီၢ်တဂ့ၤနီၤ, ပာ်န့ၢ်ယၤဘၣ်လံနီၤ, ယကွၢ်ဂ့ၤလံ. လၢယၤ ယကပာ်န့ၢ်ဒၣ်ဝဲ မ့ၢ်မံၤဧါ. လၢခုအလီၤတိၢ်လီၤဆီလဲၣ်, ဝဲယကလဲၤထံၣ်တဲန့ၢ်ယၤ မံၤလၢ လဲၤကွၢ်စွါ, လဲၤ ဝဲမဟါဒီး အလဲၤကျီစဲးဒၣ်ဒီး မ့ၢ်အဘၣ်ယမနုၤ, ဒီးမဟါအလဲၤဘုးယၤ သုမုၢ်ဒီး မ့ၢ်တညါမ့ၢ်အဘၣ်မနုၤလဲၣ်, ဒီးမၤလီၤ သုမၤနလီၤ သုကွၢ်နလီၤ, ညါတလၢခုမ့ၢ်အဘၣ်မနုၤလဲၣ်, ဒီးအဘၣ်မနုၤလီၤ. ယထံၣ်မးအမံနီၤယဲ, ယကိးကိးတဟူယဘၣ်, ယဖီဖီဆိတဘုယဘၣ်, ဆၢလၢပှၤမ့ၢ်ထံၣ်အီၤဆိကမိၣ်မးယၤလီၤ. ဟါ, ကိးတဟူလီၤ, ဒီးကိးတဟူလီၤ ဘၣ်မနုၤလီၤ. ဒီးသ့ၣ်ညါယဘၣ်မဟါန့ၣ် အလဲၤလၢဟံၣ်လံ အလဲၤကျီပယၤတၢ်လံ. ဒီးကွၢ်ကွၢ်ယလီၤ, ဖိဒိၣ်မုၣ်အီၤ, မ့ၢ်ကွၢ်တထံၣ်နကွၢ်, အတၢ်လိၣ်ပှ့ၤတၢ်မံၤအီၤ စ့ဒီဒူၣ်မး. အိၣ် ပိာ်ခွါအံၤအစ့ တကလးမုၢ်အစ့, ဒီး တကလးဒီး အဘၣ်လီၤ နသ့ၣ်ညါ, ပိာ်ခွါသ့ၣ်ညါလံ သ့ၣ်ညါလံ, ဒီးပိာ်ခွါနသ့ၣ်ညါယလီၤ, ဒီးနကွၢ်လီၤစ့တကလး နတဲလၢနသ့ၣ်ညါ, တၢ်ဂ့ၢ်တၢ်ကျိၤကဲထီၣ်သး နမ့ၢ်သ့ၣ်ညါဒီး ပကလဲၤတဲလၢဘၣ်မူဘၣ်ဒါယၤ ပိာ်ခွါနီၣ်ဘၣ်လၢပှၤဘၣ်မူဘၣ်ဒါဘၣ်နီၤဝဲ, အသံဒၣ်မ့ၢ်ဒၣ်လၢယဃိလီၤနီၤဝဲ, မ့ၢ်ဘၣ်တဲခဲလၢာ်န့ၣ် တၢ်ကမၣ်န့ၣ်လၢယၤ ဒီးပိာ်ခွါ အဘၣ်ဆဲးလၢနၤ ယယဲၢ်လဲၣ်နဒၣ် အသံခါအံၤ နကူၣ်ဘၣ်တမံၤမံၤဧါ. ပိာ်ခွါဧၢ, ယတကူၣ်ဝဲတၢ်နီတမံၤဘၣ်နီၤဝဲ, အဝဲအသံဂ့ၢ်ဒီး ခီပညီသးန့ၣ် တဘ့ၣ်ဘ့ၣ်နၤဃိန့ၣ်မး. ပိာ်ခွါ တဘ့ၣ်ဃီဒီးယပှ့ၤဘ့ၣ်န့ၣ်န့ၣ်, အၢ ဒီးပိာ်ခွါ တၢ်တဘ့ၣ်န့ၣ် ဒီးပိာ်ခွါယလဲၤတဘ့ၣ်ဒီး အဘၣ်ဆဲးဒီးယလီၤ, အသံယကနၣ်ဘၣ်ပၢၢ်လၢနတဲတၢ်ခါ, ဒီးပိာ်ခွါ ယကမး, လၢစးထီၣ်ခါဒီးယပျၢၤခီၣ်ထံးခါန့ၣ် ဖ့ဘိးကဲထီၣ်န့ၣ်ဧါ, အလဲၤထံၣ်ဝဲလီၤဒီးအကွၢ်ဂ့ၤဂ့ၤဧါ, လီၤဒီး အစှၤယၤတဲတုၤနကဆါဆဲးလၢယတဲလၢယကဆါတကလးမး, အဃိန့ၣ် အဝဲမၢလီၤပာ်ဝဲကွၢ်ဂ့ၤဂ့ၤလဲၣ်နထံၣ်ဧါ, လီၤဒီးနဲနဟဲထီၣ်လီၤဒီး လီၤဒီးနပှ့ၤတၢ်တကလးယဲၢ်မၢဒီး ယၤန့ၣ်ယၤ ယတၢ်လီၤပာ်ဒိၣ်ဘၣ်ဒီး ယကနၣ်လၢတကလးယဲၢ်မၢအါတကဲးဒီး ယတတဲပျးနၤလီၤ ယဆါဝံၤလီၤလီၤ. ဒီးပိာ်ခွါ ပှၤနၢ်ဟူဘၣ်ယဲဒ်ယသးဒီးတမုာ်ယဘၣ်, တၢ်မ့ၢ်သး ကမၣ်ဘၣ်ယဒီး ပမၤအံၤလၢအဘၣ်တပၤယါနီၤ. အန့ၣ်ယပိာ်ခွါ စ့တကလးဒီး ယဆ့ဒီးဘၣ်ဒီး လၢအလိၣ်ဘၣ်တဘ့ၣ်ဘ့ၣ်န့ၣ်အဃိန့ၣ် အဃုဝဲလီၤစ့တကလးအံၤ. တၢ်ဃိသးန့ၣ် ယကျီတၢ်လီၤ, အဝဲထံၣ်ယကျီလီၤ မိၣ်သးကျီဝဲအံၤ, အတဲဝဲဒၣ်ကကျီစ့န့ၣ် ဖဲယဖ့ၣ်ဒုးအီၤကိၣ်ပှ့ၤလီၤမး. ယၤန့ၣ်ကဲန့ၣ်ဒီး အဝဲတဲယၤ မနံၤဒီးယၤကိၣ်ပှ့ၤအလီၤ အကဘုးစၢၤသုမုၢ်မးတဲ, ဘျီန့ၣ် အဘုးစၢၤသုမုၢ်တနံၤ, ဘျီကျီစ့တနံၤ, ပိာ်ခွါမ့ၢ်တဲန့ၣ်ဒီး ပဝဲမၤကလၢအဂ့ၤတဘိနီၤ, ပှၤမၤဘၣ်လၢအဂ့ၤတဘိ, ဘၣ်ကွၢ်မၤဘၣ်လၢအဂ့ၤ, လီၤခီဖဲန့ၣ်ယမၤဘူၣ်ထီၣ်ကဲအဂီၢ်ယဲနီၤ, ကဲအဂီၢ်ယလဲၣ်နာ်က့နီၤ.